ထီဘိမိၢ်ခွါထါလီၤသ့ၣ်ဧၢ, အါစှၤအီၤချါအံၤလီၤန့ၣ် မုၢ်ကနံၤအီၤ ယကလီသံအံၤပှၤနသ့ၣ်ဆၢဂၤနီၣ်ဘိ မုၢ်ဆၣ်လၢနံၤအီၤ လၢတရူးထံခၢၣ်မး ဂဲၤကဲလၢမွဲ HMVV သ့စစးအဂၤနီၣ်လီၤ. ထီဘိမိၢ်ခွါထါလီၤသ့ၣ်ဧၢ, HMVV သ့စစးအီၤ လၢဂၤလိာ် စစးတိာ်ကွံာ်မွဲ Human Metapneumovirus စစးတိာ်ကွံာ် သးဖျီစစးအစး စဘၣ်ဂၤစစးကမ့ၢ်မွဲ သးဖျီစစးသ့ၣ် virus ကမ့ၢ်နီၣ်လီၤ. အဝ့ၢ်အခံဂၤနီၣ်ဘိ ဘၣ်ကိၣ် စခိထၢၣ် နၢ်ဖူကးပာ်နီၣ်လီၤ. ဘၣ်ထိၣ်ဂာ်ပဆါအါဒၣ်စၢနီၣ်ဘိ တိာ်ကွံာ်စစးလၢမွဲဘၣ် စချံးဘၣ်စစးဒဲး ကဲဖးလၢသံဘၣ်အသိးမဃီနီၣ်လီၤ. လၢနၤ သးနံၤန့ၣ်အဖၢလၢဖိသၣ် သးဃိသးဆး ဘၣ်ထိၣ်စစးအခံယဲၢ်ပူၤသံလၢဖးဒဲး အဂဲၤလၢဆါပဆါသံအီၤနီၣ်ဘိ စစးကဲစီၤသံဝံၤနီၣ်လီၤ. ထီဘိမိၢ်ခွါထါလီၤသ့ၣ်ဧၢ, ဘၣ်ထိၣ်စစးစီၤလၢဖးအါဒၣ်စၢအီၤ သးအခါအလုၢ်သီၣ် သးကါ ခိၣ်ဘီလိၤ ပိသိၣ်ထၢလိာ်ကဲသံလီၤ. အဂဲၤလၢဆါစစးစီၤလၢဖးနီၣ်ဘိ ဘၣ်ထၢစစးယဲၢ်ဂီၤ သးစလၢအယူၤကဲသံဝံၤလီၤ. မွဲ HMVV သ့စစးအီၤ စစးအသၢမွဲအ့ၣ်ဂီၤ နံၣ်ထီၣ်ကန့ၢ်သးအိၣ် ကဲထၢမွဲစစးလီၤ. အဝ့ၢ်အီၤ စဂီၤခးဒဲး စ့အီထၢၣ်သၢအခါ ကဲစၢသံစစးသိး အါဒၣ်စၢကဲသံနီၣ်ဘိ စချံးထၢၣ်သးကါနီၣ်လီၤ. ထီဘိမိၢ်ခွါထါလီၤသ့ၣ်ဧၢ, မွဲစစးအီၤ ဘၣ်ဂၤသံနီၣ်လီၤ. HMVV သ့စစးအီၤပဆါကဂၤ ဘၣ်ကိၣ် ဂၤစံ လၢမွဲဘၣ် ချံးဒၢၣ်ဘၣ်အခါ အဝ့ၢ်သံစစးသ့ၣ်အီၤ အမိၢ်အမၢကစၢ် ဘၣ်ဂၤဘၣ်သံနီၣ်လီၤ. သ့ၣ်နၢ်လၢသံအီၤ ပနိၣ်နၢ်ဖူလၢမွဲဘၣ် ပမ့ၢ်သးကစၢ်နီၣ်မွဲ ပဖီၣ်ထဲးဘၣ်အခါ ဘၣ်ဂၤဘၣ်သံဒဲးနီၣ်လီၤ. HMVV သ့စစးလၢကဲဘၣ်အဂၤ ဘၣ်ပဒၢဘိသံလဲၣ်နီၣ်ဘိ ဘၣ်သူဝဲပစူၢ်စစ့လိာ်ချါနီၣ်လီၤ. ပဘၣ်ကိၣ်အခါ လၢမွဲဘၣ် ပဂၤစံအခါ ပနိၣ်ပနၢ်ဖူအီၤ စးခီၣ်လၢမွဲဘၣ် စူၢ်ဒုးဒဲး ဘၣ်အိၣ်ထၢၣ်ဂီၤမးဘၣ်ကိၣ်နီၣ်လီၤ. စခိထၢၣ် အမိၢ်အ့ၣ်ပဆါလၢဖးဒဲး ကူဒၣ်ဘၣ်ဘိဘိတထံးလၢဂ့ၤလီၤ. ထီကိၣ်နီၣ် စပဒၢသ့စစး ဘၣ်စ့သ့ၣ်ဃုာ်လိာ်နီၣ်လီၤ. ထီဘိမိၢ်ခွါထါလီၤသ့ၣ်ဧၢ, မွဲ HMVV အဂၤ ပဒၢစ့စစးသ့ၣ်ဃုာ်လၢအီၤဒံးဘၣ်လၢနၤ တိာ်ကွံာ်ဒဲး ပိသိၣ်လိစစးဘၣ်ဂၤအခါ ပဒၢန့ၢ်မွဲသ့ၣ်ဃုာ်အီၤ ပစ့ပဒၢန့ၢ်နီၣ်လီၤ. အနီၢ်အခါ သးဖျီစစး ဂဲၤကဲသံမွဲလၢခဲ စစးလၢဖးအီၤ မၤလၢဆါထဲအံၤဘၣ်န့ၣ်နီၣ်အကၠီ မုၢ်ကနံၤအီၤ HMVV သ့စစးအဂၤအီၤ ဝဲဒၣ်ဃ့အီၤလီၤန့ၣ် ထီဘိမိၢ်ခွါထါလီၤ ဟံးသးဝံၤ စမိၢ်စဆူ ပှၤဒဲးန့ၣ်.